တၢ်ဃုထၢလၢသုးကီၣ်ကးထုးထီၣ်တဲဖျါဝဲတလီၢ်လီၢ်လၢကမၤဝဲ မ့ၢ်ကဲထီၣ်န့ၣ် ကီၢ်ပယီၤထံဖိကီၢ်ဖိတကးဘၣ် ထံဂုၤကီၢ်ဂၤတဖၣ်စ့ၢ်ကီး ကဘၣ်သုးကီၣ်ကးအတၢ်မၤပျုၢ်အီၤဝံၤ ထံကီၢ်ကလီၤပှီၢ်အဂီၢ်တၢ်ဘၣ်ယိၣ်အိၣ်ဝဲအဂ့ၢ် တၢ်တိာ်ကူၣ်ကျဲဂံၢ်ဘါကရၢ SIF ဒီးတၢ်ထီဒါဒုးဖျိကွံာ် တၢ်ဃုထၢအယီၢ်အဘျၣ်ကမံးတံာ် ASECC ဟ့ၣ်ပလီၢ်ဝဲလီၤ. လၢထံဂုၤကီၢ်ဂၤန့ၣ် အါတက့ၢ်တၢ်ပာ်သူၣ်ပာ်သးထဲဒၣ်လၢ သုးကီၣ်ကးအတၢ်ကစီၣ်န့ၣ်လီၤ. တၢ်န့ၣ်အဃိ သုးကီၣ်ကးမ့ၢ်မၤတၢ်ဃုထၢလံန့ၣ်ဒီး ထံဂုၤကီၢ်ဂၤကမျၢၢ်တဖၣ် အမဲာ်တရံးလဲၤဃီၤဆူကျဲကမၣ်သ့အဂ့ၢ် SIF ASECC Deputy Director မါသ့ၣ်စၢ်ယိလၢယံၤ တဲလီၤဝဲဖဲ လါဖ့ၤဘြူၤအါရံၤ 27 သီနံၤ တၢ်မၤဝဲတၢ်ထီဒါဒုးဖျိကွံာ် တၢ်ဃုထၢအယီၢ်အဘျၣ် တၢ်ဟူးတၢ်ဂဲၤအပူၤန့ၣ်လီၤ. ကီၢ်ပယီၤကမျၢၢ်ဒီးထံဂုၤကီၢ်ဂၤကမျၢၢ်တဖၣ် လၢသုးကီၣ်ကးအထံရူၢ်ကီၢ်သဲး ကျဲတဟးထီၣ်အပူၤ သုတဘၣ်တၢ်မၤပျုၢ်အီၤတဂ့ၤန့ၣ် တၢ်အိၣ်သးတဖၣ်တၢ်ကတြီဆၢဘၣ်အဂီၢ် 2008 ထံကီၢ်တၢ်ဘျၢသဲစးလၢ ဒုးဖိသဲစးပယီၤသုးမုၢ်ဒိၣ်အံၤ ဟးဂီၤလံအဂ့ၢ်ဒီး ဒီးမ့ၢ်တၢ်ဟူးတၢ်ဂဲၤလၢတၢ်ကထီဒါတၢ်ဃုထၢလၢသုးကီၣ်ကးကမၤဝဲအဂ့ၢ် မါသ့ၣ်စၢ်ယိလၢယံၤ တဲဝဲန့ၣ်လီၤ. SIF ASECC ကရၢဖိတဂၤလၢအမ့ၢ် ရခၢၣ်ဒံၣ်မိၣ်ကရ့စံၣ်ကရၢခိၣ်ကျၢၢ် နဲၣ်ရဲၣ်သဃဲၤ ဦးမိုးကျော် စ့ၢ်ကီး သုးကီၣ်ကးဂဲၤလိာ်ဝဲလၢကမၤတၢ်ဃုထၢမ့ၢ်ကဲထီၣ်န့ၣ် လၢထံကီၢ်အဂီၢ်လီၤဘၣ်ယိၣ်ဒိၣ်မးန့ၣ်လီၤ. ထံလီၢ်ကီၢ်ပူၤတၢ်ဒုးတၢ်ဆၢကတီၢ်ကယံာ်ထီၣ် ကမျၢၢ်ဟံၣ်ဃီသးသမူခံကပၤလၢာ် ကဘၣ်ဒိဆါန့ၢ်ဒံးအလီၢ်န့ၣ်လီၤ. ကမျၢၢ်ကဟူးထီၣ်ဂဲၤထီၣ်လီၤ. သုးကီၣ်ကးစ့ၢ်ကီးတမ့ၢ်အိၣ်ဝဲကန့ၢ်ဘၣ်. ထံကီၢ်ဒုးလီၤပှီၢ်ကွံာ်သ့အဂ့ၢ် ဦးမိုးကျော် တဲဝဲလီၤ. သုးကီၣ်ကးတၢ်ဃုထၢအမိၢ်လံၤမိၢ်ပှၢ်မ့ၢ်အိၣ်ထီၣ်န့ၣ် မၤဝဲဒ်သိးတၢ်ပၢၢ်ဆၢဂံၢ်ဘါကရၢတဖၣ်န့ၣ် မ့ၢ်ပှၤပူထီၣ်တၢ်လၢတသးလီတၢ်မုာ်တၢ်ခုၣ်သ့ဝံၤ ထံဖိကီၢ်ဖိကမျၢၢ်အကျါတၢ်လီၤမုၢ်လီၤဖးအိၣ်ထီၣ်သ့အဂ့ၢ်စ့ၢ်ကီး SIF ASECC ဟ့ၣ်ပလီၢ်ဝဲလီၤ. အလီၢ်ခံ သုးကီၣ်ကးခိၣ်နၢ်တဖၣ်လၢမၤကမၣ်တ့ၢ်ကွီၢ်မ့ၣ်တဖၣ်အံၤ ကဲထီၣ်ဖိးသဲစးသ့ဒီး ဆီတလဲသုးဆ့ကၤဝံၤ ဟံးန့ၢ်တၢ်လီၢ်လၢထံကီၢ်ခိၣ်နၢ်အလီၢ်သ့ဒီး ပှၤလၢမၤကမၣ်တ့ၢ်တၢ်တဖၣ် ပူၤဖျဲးကွံာ်ဝဲလၢအတၢ်ကမၣ်တဖၣ်သ့အဂ့ၢ်တဲဝဲလီၤ. 2025 နံၣ်အပူၤ ပညိၣ်ဝဲလၢကမၤတၢ်ဃုထၢအိၣ်ဝဲဒီး ဟီၣ်ကဝီၤတဂၢၢ်တကျၢၤအဃိ နီၤဖးလီၤဟီၣ်ကဝီၤဝံၤ မၤတၢ်ဃုထၢသ့အဂ့ၢ် သုးကီၣ်ကးဘိးဘၣ်ရၤလီၤဃာ်ဝဲလီၤ. ထံကီၢ်ပူၤ ကီၢ်ဆၣ်ခဲလၢာ်ပာ်ဖှိၣ်အိၣ်ဝဲ 330 အကျါ ကီၢ်ဆၣ် 161 ဘ့ၣ်အပူၤ မၤတၢ်ဃုထၢကန့ၢ်အဂ့ၢ် ဖဲ 2024 နံၣ် လါဒံၣ်စ့ဘၢၣ် 7 သီနံၤန့ၣ် တၢ်ဃုထၢ commission ဒီးထံရူၢ်ကီၢ်သဲးပၣ်တံၣ်တၢ်ထံၣ်လိာ်သးအပူၤ commission ပှၤပၢၤလီၢ်ဆ့ၣ်နီၤ ဦးကိုကို တဲတ့ၢ်ဝဲလီၤ. လၢကတီၢ်အံၤ ကီၢ်ခီဒီးကီၢ်ဆၣ် 13 ဘ့ၣ်အပူၤ သုးဂ့ၢ်ဝီတၢ်သဘံၣ်သဘုၣ်ကဲထီၣ်ဒီးသုးကီၣ်ကးဝံၤ သုးကန့ၢ်ဆူၣ်ထံကီၢ်တၢ်စိတၢ်ကမီၤ 4 နံၣ်အတီၢ်ပူၤ ကီၢ်ပူၤပှၤလီၢ်အိၣ်ကမှံဘၣ်အိၣ်ထီၣ်ဝဲ သၢဖီယဲၢ်ကကွဲၢ်အဂ့ၢ် ဖဲလါဖ့ၤဘြူၤအါရံၤ 19 သီနံၤန့ၣ် UN OCHA ထုးထီၣ်ပာ်ဖျါဃာ်ဝဲလီၤ. ကီၢ်ပယီၤပူၤဝ့ၢ်ခဲလၢာ် 330 အကျါ သုးကီၣ်ကးန့ၣ် ပၢဆှၢဝဲန့ၢ်ဒၣ်ထဲ 107 ဝ့ၢ်လီၤအဂ့ၢ် ဖဲလါဖ့ၤဘြူၤအါရံၤ 17 သီနံၤန့ၣ် NUG ပဒိၣ်ပာ်ဖျါဝဲလီၤ. သုးကီၣ်ကးန့ၣ် မၤတၢ်ဃုထၢအခွဲးတအိၣ်ဘၣ်အဂ့ၢ်စ့ၢ်ကီး ဒီကလုာ်ဃုဖိပဒိၣ် NUG ဒီး ဒီကလုာ်တၢ်ကူၣ်လိာ်တၢၣ်ပီၣ်ကီၣ်ကး NUCC န့ၣ် ဖဲ 2024 နံၣ် လါဒံၣ်စ့ဘၢၣ် 24 သီနံၤန့ၣ် ထုးထီၣ်ဘိးဘၣ်ရၤလီၤဃာ်ဝဲန့ၣ်လီၤ.